ဂီၤလၢဂ့ၤ, နံၤလၢဂ့ၤ, ဟါလၢဂ့ၤ, ဒီပုၢ်ဝဲၢ်ကိးနီၢ်ဂၤဒဲး, အဆိကတၢၢ် စံးဘျုးဘၣ်ကစၢ်ယွၤလၢအိၣ်ဒီးပှၤ ဒီးဆဲးခီဖျိပတၢ်အိၣ်မူပူၤ ဒီးပတၢ်ဖံးလိမၤလိပူၤ ဒီးပတၢ်လဲၤတၢ်က့ၤသ့ၣ်တဖၣ်နီၤ, ပစံးဘျုးဘၣ်ပၢ်ကစၢ်ယွၤဒိၣ်မးနီၤ လၢမုၢ်တနံၤညါအံၤဒီး ပန့ၢ်ဘၣ်တၢ်ခွဲးတၢ်ယာ်လၢအဂ့ၤ လၢပန့ၢ်ဟဲဟ့ၣ်ဂံၢ်ဟ့ၣ်ဘါလိာ်ပသးဒီးလၢ SBI Studio ဒီးတချုးလၢပလဲၤလၢတၢ်ဟ့ၣ်ဂံၢ်ဟ့ၣ်ဘါနီၤ လၢကစၢ်ယွၤကလုၢ်ကထါဒံးဘၣ်နီၤ, ပကတဲလီၤနီၤ ယနီၢ်ကစၢ်နီၤ မံၤနီၤ တၢ်အိၣ်ဖှိၣ်ဒီးကဝီၤန့ၣ်လီၤ. ယၤနီၤ ပှၤကိးယမံၤစီၤလၢၢ်ဖီနီၤ, ယအိၣ်တၢ်အိၣ်ဖှိၣ်စဘျုးခံ ဒီးကဝီၤကံၢ်မဲန့ၣ်လီၤ. ဒီး ခဲကနံၣ်အံၤဒီး ပကလဲၤနုာ်လီၤဆူနီၤ ကစၢ်ယွၤကလုၢ်ကထါ တချုးပတလဲၤဒံးဘၣ်န့ၣ်နီၤ ပကဃ့ဘါထုကဖၣ်နီၤ ဖုဖုဖိန့ၣ်လီၤ. မူဝဲလီၤထူလီၤယိာ် ပၢ်စၢဘိစီဆှံ ပၢ်ကစၢ်ယွၤအိၣ်လၢမူခိၣ်တဂၤဧၢ, ပစံးဘျုးဘၣ်နၤဒိၣ်မး နဆၢခီဖျိပတၢ်အိၣ်မူပူၤ ပတၢ်ဖံးလိမၤလိပူၤ ဒီးတကးဒံးဘၣ် နဘျုးနဖှိၣ် နတၢ်အဲၣ်တၢ်ကွံ လီၤထူလီၤယိာ်ဒိၣ်မးလၢပတၢ်အိၣ်မူပူၤ နဟ့ၣ်ဝဲတၢ်ကူတၢ်ကၤဒီးနလုၢ်အီၣ်လုၢ်အီပှၤလၢလၢပှဲၤပှဲၤဒိၣ်မးလီၤ. ပၢ်ကစၢ်ယွၤဧၢ, ပစံးဘျုးဘၣ်နၤလၢနအဲၣ်ဘၣ်ပှၤ ဒီးနမၤစၢၤပှၤ, ဒီးနဟ့ၣ်ဂံၢ်ဟ့ၣ်ဘါပှၤ, ဒီးနဟ့ၣ်လီၤဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢအဂ့ၤလၢမုၢ်တနံၤညါအံၤ, ပန့ၢ်ဟ့ၣ်စံးအသိ နကလုၢ်နကထါ ပၢ်စၢ်ဧၢ, နကလုၢ်နကထါ မ့ၢ်တၢ်လၢစီၤသးဆှံလၢပတၢ်အိၣ်မူပူၤကိးဆၢကတီၢ်ဒဲး ကိးမုၢ်ဂီၤဒဲး ကိးမုၢ်ဟါဒဲး, ဒီးတကးဒံးဘၣ် နကလုၢ်နကထါ မၤဂ့ၤဒီးပတၢ်အိၣ်မူပူၤ, မၤစီၤမၤဆှံဒီးပတၢ်အိၣ်မူပူၤန့ၣ်လီၤ. ဒီးခဲကနံၣ်အံၤ ပၢ်စၢ်ဧၢ, သးစီဆှံလၢ ကပၢပတၢ်အိၣ်မူပူၤဒီးပတၢ်စံးတိစံးတဖၣ် ဟဲခီဖျိသးလၢနၤန့ၣ်လီၤ. ပၢ်စၢ် ဒ်သိးပကန့ၢ်ဘၣ်ပတၢ်ဂံၢ်တၢ်ဘါ ဒီးလၢနီၢ်သးဒီးနီၢ်ခိစ့ၢ်ကီး ပၢ်စၢ်, ပအးလီၤတၢ်ဆၢကတီၢ် တၢ်ဟ့ၣ်ဂံၢ်ဘါ နကလုၢ်နကထါလၢနစုပူၤ, ဆှၢပှၤဘိးဘၣ်ဒံးတၢ်ဘၣ်နသး, ပဃ့စံးဘျုးနၤ ပကိးထီၣ်နမံၤလၢနဖိခွါ ကစၢ်ယ့ၣ်ၡူးခရံာ်အမံၤ ပၢ်စၢဘိစီဆှံယွၤပသးအိၣ်လၢမူခိၣ်တဂၤဧၢ, အၤမ့ၣ်. နီၢ်ကစၢ်ယွၤကလုၢ်ကထါလၢပကဟဲဟ့ၣ်ဂံၢ်ဘါလိာ်သး လၢမုၢ်တနံၤညါအံၤနီၤ အိၣ်ဖျါဖဲ လံာ်တၢ်ကတိၤဒိ ဆၢဒိၣ် 3 အဆၢဖိ 5 ဒီးအဆၢဖိ 6 န့ၣ်လီၤ. ပမ့ၢ်ကွၢ်နီၤ ကစၢ်ယွၤကလုၢ်ကထါနီၤ တတီၤညါအံၤနီၤ ဟဲဒုးပလီၢ်နီၤ ပတၢ်အိၣ်မူပူၤနီၤ ဒီး ဟဲဟ့ၣ်လီၤပှၤတၢ်သိၣ်လိ ဒီးတၢ်ဖံးလိမၤလိလၢပတၢ်အိၣ်မူပူၤ ဒ်ပကက့ၤဆူအီၤလၢပတၢ်အိၣ်မူပူၤ ဒီးပကမ့ၢ်ပှၤလၢ အဲၣ်ယွၤပျံၤယွၤန့ၣ်လီၤ. ဒီးဒိကနၣ်ကစၢ်ယွၤကလုၢ်ကထါန့ၣ်လီၤ. ဒီးကစၢ်ယွၤကလုၢ်ကထါနီၤ တၢ်ကတိၤဒိနီၤ တိၤဒိဆၢဒိၣ် 3 ဆၢဖိ 5 ဒီး 6 နီၤ ပကဟဲမၤလိဘၣ်သကိးနီၤ ပကဟဲဟ့ၣ်ဂံၢ်ဘါလိာ်ပသးဘၣ်သကိးနီၤ ဖဲအဆၢဖိ 5 နီၤ အဆၢဖိ 5 န့ၣ် သ့ဘၣ်ပှၤလၢနီၤ ပကဘၣ်သၢန့ၢ်ပသးလၢယွၤနီၤ လၢပသးဒီဖျၢၣ်ညါနီၤ လံာ်စီဆှံနီၤ ဖဲအဆၢဖိ 5 နီၤ တတီၤညါအံၤနီၤ သၢန့ၢ်နသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသၢန့ၢ်နသးလၢနတၢ်ကူတၢ်ဆးဒၣ်နဲတဂ့ၤနီၤ. ပမ့ၢ်ကွၢ်နီၤ ဖျၢၣ်န့ၣ် ပထံၣ်ဘၣ်နီၤ ကစၢ်ယွၤကလုၢ်ကထါန့ၣ် တဲဘၣ်ပှၤန့ၣ် လီၤတံၢ်လီၤဆဲးနီၤ ဘၣ်ဃးဒီး ပကဘၣ်သၢန့ၢ်ပသးနီၤ လၢကစၢ်ယွၤ ဒီး ပကဘၣ်သၢန့ၢ်သးလၢအီၤန့ၣ် လၢပသးဒီဖျၢၣ်ညါနီၤ. ပမ့ၢ်ကွၢ်နီၤ ဖဲနီၤ ထါစံးထီၣ်ပတြၢၤနီၤ အယုၢ်နီၤ 46 နီၤ ဆၢဖိ 1 နီၤ ထါစံးထီၣ်ပတြၢၤ အယုၢ် 46 အဆၢဖိ 1 နီၤ အဆၢဖိ 1 စံးဘၣ်ပှၤလၢနီၤ ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လံာ်စီဆှံနီၤ ထါစံးထီၣ်ပတြၢၤနီၤ တတီၤညါအံၤန့ၣ် တဲဘၣ်ဃးဒီးကစၢ်ယွၤနီၤ ကစၢ်ယွၤမ့ၢ်မနုၤလဲၣ်နီၤ. လံာ်စီဆှံနီၤ ဖဲထါစံးထီၣ်ပတြၢၤ အဆၢ 46 နီၤ, 46 အဆၢဖိ 3 အံၤနီၤ, စံးဘၣ်ပှၤနီၤလၢ ယွၤမ့ၢ်ပတၢ်ပူၤဖျဲးအလီၢ်နီၤ, ဒီးပတၢ်ဂံၢ်တၢ်ဘါလီၤ. တဲဝဲလီၤတံၢ်လီၤဆဲးနီၤ, ယွၤမ့ၢ်ပတၢ်ပူၤဖျဲး, ဒီးမ့ၢ်ပတၢ်ဂံၢ်တၢ်ဘါ အါစုအါဘျီနီၤ ပတၢ်အိၣ်မူပူၤနီၤ လၢတၢ်မၤကိၢ်မၤဂီၤန့ၣ်နီၤ, ပမ့ၢ်ကွၢ်နီၤ ပတၢ်အိၣ်မူပူၤ တၢ်မၤကိၢ်မၤဂီၤဒီးတၢ်ကိၢ်တၢ်ဂီၤလၢပတၢ်အိၣ်မူပူၤန့ၣ် အိၣ်ဝဲအါဒိၣ်မးနီၤ. ပမ့ၢ်ကွၢ်ဒီးတၢ်ဆၢကတီၢ်ခဲကနံၣ်အံၤနီၤ တၢ်လၢအိၣ်ထီၣ်အသးနီၤ တၢ်လၢကဲထီၣ်အသးလၢအိၣ်ခိၣ်ချၢ ပထံၣ်ဘၣ်တၢ်အၢအါမံၤနီၤ လၢအိၣ်ထီၣ်သး ပထံၣ်ဘၣ်နီၤ တၢ်ကီတၢ်ခဲနီၤ တၢ်နးတၢ်ဖှီၣ် တၢ်ဘၣ်သဂၢၢ်ဒီးတၢ်ဆူးတၢ်ဆါနီၤ ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်န့ၣ် အါအါဒိၣ်မးနီၤ. ဘၣ်ဆၣ်နီၤ ကစၢ်ကလုၢ်ကထါတတီၤညါအံၤနီၤ တဲဘၣ်ပှၤလီၤနီၤ ယွၤမ့ၢ်ပတၢ်ပူၤဖျဲးအလီၢ်နီၤ ဒီးပတၢ်ဂံၢ်တၢ်ဘါန့ၣ်လီၤနီၤ. ဒီးဖဲနီၤ လံာ်ယံးရမံယၤနီၤ ဆၢဒိၣ် 17 နီၤ အဆၢဖိ 7 ဒီးအဆၢဖိ 8 နီၤ, အဆၢဖိ 7 နီၤ စံးဘၣ်ပှၤလၢ ယံးရမံယၤ ဆၢဒိၣ် 17 နီၤ အဆၢဖိ 7 စံးဘၣ်ပှၤလၢ ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပကထံၣ်ဘၣ်နီၤ ပှၤလၢအသန့ၤအသးလၢယွၤနီၤ, ပှၤလၢအသန့ၤအသးလၢယွၤ လၢတၢ်သန့ၤအလီၢ်မ့ၢ်ယွၤန့ၣ်နီၤ ဘၣ်ဆိၣ်ဂ့ၤဝဲလီၤ. ကစၢ်ကလုၢ်ကထါနီၤ တဲဘၣ်ပှၤဒီးဟ့ၣ်ဂံၢ်ဘါပှၤနီၤ, ပှၤလၢသန့ၤအသးလၢယွၤနီၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ဘၣ်ဆိၣ်ဂ့ၤ, တမ့ၢ်လၢဘၣ်ဆိၣ်အၢဘၣ်နီၤ, ယွၤကလုၢ်ကထါ ဝံယံးရမံယၤဝဲဒၣ်န့ၣ် အတၢ်ဖံးတၢ်မၤနီၤ မၤကဆှီအတၢ်န့ၣ် လၢပှၤအံၣ်စရ့လးအကျါနီၤ တၢ်ကီတၢ်ခဲန့ၣ်အိၣ်ဝဲအါဒိၣ်မး, ဒီးအဝဲဒၣ်န့ၣ် ထံၣ်ဘၣ်တၢ်ကီတၢ်ခဲ ထံၣ်ဘၣ်တၢ်နးတၢ်ဖှီၣ်နီၤ, ဒီးသးဆါထီၣ်ပခံနီၤ လၢမုၢ်တနံၤညါအံၤနီၤ ဘၣ်ဃးဒီးပှၤလၢအသန့ၤသးလၢကစၢ်ယွၤနီၤ, ဒီးပတၢ်အိၣ်မူပူၤနီၤ ပှၤလၢအသန့ၤအသးလၢယွၤန့ၣ်နီၤ ကမၤသးဒ်လဲၣ်နီၤ, ဖဲယံးရမံယၤနီၤ ဝံယံးရမံယၤ ဆၢဒိၣ် 17 ဆၢဖိ 8 နီၤ ပာ်ဖျါထီၣ်ဝဲစ့ၢ်ကီးနီၤ, စံးဘၣ်ပှၤလၢနီၤ ကမၤသးဒ်စ့ၣ်ဆူၣ်အသၣ်လၢထံနံၤ လၢအသဲးလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်နီၤ ဟဲဝဲဒီးတထံၣ်ဘၣ်ဝဲဘၣ်, အလၣ်အိၣ်ဆံးကစဲး, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ်တလီၤညွံးဘၣ်ဝဲဘၣ်, ဒီးသၣ်ထီၣ်တၤသၣ်န့ၣ် တတုာ်ဘၣ်ဝဲဘၣ်နီၤ. ပထံၣ်ဘၣ်နီၤ ပှၤလၢအသန့ၤအသးနီၤ လၢကစၢ်ယွၤနီၤ ကမၤသးဒ် စ့ၣ်နီၤ စ့ၣ်နီၤ စ့ၣ်ဆူၣ်နီၤ ဒ်စ့ၣ်ဆူၣ်အသးလၢထံနံၤနီၤ အဂံၢ်နီၤ အဂံၢ်လၢန့ၣ်ထံကျိအနံၤနီၤ, အဂံၢ်န့ၣ်အခီပညီ အအိၣ်လၢထံကျိနီၤ, ဒီးပမ့ၢ်ကွၢ်နီၤ မ့ၢ်ကွၢ်ထံကွၢ်ဆးန့ၣ် ဖဲနီၤ တၢ်ကိၢ်နီၤဟဲဝဲန့ၣ် အဝဲဒၣ်န့ၣ်နီၤ တထံၣ်ဘၣ်ဝဲဘၣ်နီၤ, ပထံၣ်ဘၣ်နီၤ ကစၢ်ယွၤကလုၢ်ကထါတဲဘၣ်ပှၤန့ၣ် တီတီလိၤလိၤလီၤနီၤ, ဒီးတကးဒံးဘၣ်နီၤ အလၣ်နီၤ အလၣ်နီၤ အလၣ်အိၣ်ဆံးကစဲး, ဒီးနံၤလၢတၢ်တဟဲဆူၣ်ဘၣ်န့ၣ်တလီၤညွံးဘၣ်ဝဲဘၣ်နီၤ, အလၣ်တလီၤညွံးဘၣ်နီၤ, ဒီးအသၣ်နီၤ အသၣ်န့ၣ် ထီၣ်တသၣ်န့ၣ်တတုာ်ဘၣ်ဝဲဘၣ်နီၤ, သၣ်န့ၣ်သၣ်ထီၣ်နီၤ ဖီထီၣ်နီၤ ဂ့ၤဂ့ၤဘၣ်ဘၣ်န့ၣ်လီၤနီၤ, ပှၤလၢအသန့ၤသးလၢကစၢ်ယွၤနီၤ ဒီး ခံထံၣ်ထံၣ်န့ၣ်နီၤ ဖဲအဆၢဖိ 5 န့ၣ် စံးဘၣ်ပှၤလၢနီၤ, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤနီၤ, ပထံၣ်ဘၣ်နီၤ ကစၢ်ယွၤနီၤ အကလုၢ်ကထါနီၤ ဟဲဘၣ်ပှၤဖဲလံာ်ယံးရမံယၤနီၤ ဆၢဒိၣ် 17 နီၤ အဆၢဖိ 6 ဒီး အဆၢဖိ 5 ဒီးအဆၢဖိ 6 ပကဟဲကွၢ်နီၤ ပကဟဲကွၢ်ပှၤလၢနီၤ အတသန့ၤသးလၢကစၢ်ယွၤဘၣ်နီၤ, အတသန့ၤသးလၢကစၢ်ယွၤဘၣ်နီၤ. ပှၤသ့ၣ်တဖၣ်နီၤ တၢ်အိၣ်မူပူၤနီၤ ကမၤသးဒ်လဲၣ်ဒ်လဲၣ်န့ၣ် ပကဟဲကွၢ်ဘၣ်သကိးနီၤ ဖဲလံာ်ယံးရမံယၤနီၤ ဆၢဒိၣ် 17 နီၤ ဆၢဒိၣ် 17 အဆၢဖိ 5 ဒီး 6 နီၤ, ဆၢဖိ 5 ဒီး 6 စံးဘၣ်ပှၤလၢနီၤ, ယွၤစံးဒ်အံၤနီၤ, ပှၤလၢသန့ၤအသးလၢပှၤကညီ ဒီးပာ်ပှၤကညီလၢအစိအကမီၤ, ဒီးအသးလဲၤသဒၣ်ယွၤန့ၣ်ဘၣ်ဆိၣ်အၢဝဲလီၤ. ဖးတထံၣ်ဒီးနီၤ, ယွၤစံးဒ်အံၤ, ပှၤလၢသန့ၤအသးလၢပှၤကညီ, ဒီးပာ်ပှၤကညီလၢအစိအကမီၤ, ဒီးအသးလဲၤသဒၣ်ယွၤန့ၣ်ဘၣ်ဆိၣ်အၢဝဲလီၤ. ကစၢ်ယွၤကလုၢ်ကထါနီၤ မုၢ်ခီၣ်န့ၣ် ပထံၣ်ဘၣ် ပှၤလၢအသန့ၤအသးလၢကစၢ်ယွၤနီၤ ဘၣ်တၢ်ဆိၣ်ဂ့ၤနီၤ. ဘၣ်ဆၣ်ခဲကနံၣ်အံၤနီၤ ယွၤကလုၢ်ကထါတနံၤအံၤ ပာ်ဖျါထီၣ် ပှၤလၢတသန့ၤသးဒီးကစၢ်ယွၤဘၣ်န့ၣ်နီၤ အသးနီၤ သဒၣ်ကစၢ်ယွၤန့ၣ် ဘၣ်တၢ်ဆိၣ်အၢလီၤနီၤ. ဘၣ်တၢ်ဆိၣ်အၢဒ်လဲၣ်နီၤ, ဆၢဖိ 6 နီၤ ပာ်ဖျါထီၣ်က့ၤဝဲနီၤ. ဆၢဖိ 6 စံးဘၣ်ပှၤလၢ ဒီးနီၤ ကမၤသးဒ်ပထိးသ့ၣ်ဟးရၣ်လၢပှၢ်မုၢ်ကနၢၤအသိးန့ၣ်လီၤ. တုၤတၢ်ဂ့ၤဟဲဒီး တထံၣ်ဘၣ်ဝဲဘၣ်, ဒီးကအိၣ်ကဆိးဝဲလၢဟီၣ်ခိၣ်ဃ့လၢပှၢ်မုၢ်ကနၢၤအပူၤ, လၢဟီၣ်ခိၣ်အိၣ်ဒီးအံသၣ် ဖဲပှၤတအိၣ်တဆိးဘၣ်လၢအပူၤလီၤ. ပထံၣ်ဘၣ်နီၤ ပှၤလၢတသန့ၤအသးလၢယွၤဘၣ်န့ၣ် ဘၣ်တၢ်ဆိၣ်ဂ့ၤအီၤ, ဘၣ်တၢ်ဆိၣ်အၢအီၤနီၤ, ဒ်အစု ဘၣ်တၢ်ဆိၣ်အၢအီၤနီၤ, ဒ်နီၤ ပထိးသ့ၣ်သရၣ်လၢပှၢ်မုၢ်ကနၢၤအသိးန့ၣ်လီၤ. ဒီးတကးဒံးဘၣ်နီၤ အဝဲဒၣ်န့ၣ် တုၤလၢတၢ်ဂ့ၤဟဲ ဒီးနီၤ အဝဲဒၣ်န့ၣ်တထံၣ်ဘၣ်ဝဲဘၣ်နီၤ, ဒီးနီၤ ကအိၣ်ကဆိးဝဲလၢဟီၣ်ခိၣ်ဃ့လၢပှၢ်မုၢ်ကနၢၤအပူၤ, လၢဟီၣ်ခိၣ်အိၣ်ဒီးအံသၣ်နီၤ, ဟီၣ်ခိၣ်အိၣ်ဒီးအံသၣ်န့ၣ် သူၣ်ဒၣ်တမံၤမံၤန့ၣ် တကဲထီၣ်တၢ်နီတမံၤဘၣ်နီၤ, ကဲထီၣ်တၢ်ကလီကလီကလီလီၤနီၤ. ပတၢ်အိၣ်မူပူၤ ပမ့ၢ်သန့ၤပသးလၢကစၢ်ယွၤဘၣ်န့ၣ်နီၤ ပတၢ်အိၣ်မူပူၤကမၤသးဒ် အဆၢဖိ 6 နီၤ ပာ်ဖျါထီၣ်ဝဲန့ၣ်လီၤ. ဒ်န့ၣ်အဃိနီၤ မ်ပကသံကွၢ်လီၤက့ၤနီၤ ပတၢ်အိၣ်မူပူၤနီၤ တဂၤဒီးတဂၤနီၤ, ပကသန့ၤပသးလၢယွၤနီၤ, ဒီးဒိးန့ၢ်ဘၣ်တၢ်ဆိၣ်ဂ့ၤ, မ့တမ့ၢ်ဘၣ်ဃီန့ၣ်နီၤ, ပကသန့ၤပသးလၢပှၤကညီ လၢ ပာ်ပှၤကညီနီၤ လၢအစိအကမီၤနီၤ, ဒီးသးလဲၤသဒၣ်ယွၤနီၤ, ဒီးဒိးန့ၢ်ဘၣ်တၢ်ဆိၣ်အၢ, ပကဃုထၢနီၤ တၢ်မနုၤတမံၤလဲၣ်နီၤ လၢပတၢ်အိၣ်မူပူၤ, မ်ပကသံကွၢ်လီၤက့ၤပနီၢ်ပစၢ်စးနီၤ လၢကစၢ်ယွၤကလုၢ်ကထါတနံၤအံၤဟဲတုၤလၢပတၢ်အိၣ်မူပူၤနီၤ, တဲဘၣ်ပှၤလီၤတံၢ်လီၤဆဲးဒိၣ်မးနီၤ, ဒီးနီၤ ပဟဲကွၢ်ဒီးဖဲ ကတိၤဒိ ဆၢဒိၣ် 3 ဆၢဖိ 6 နီၤ, ဆၢဒိၣ် 3 ဆၢဖိ 6 စံးဘၣ်ပှၤလၢနီၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. သ့ၣ်ညါယွၤနီၤ လၢနကျဲခဲလၢာ်အပူၤတက့ၢ်. ပကဘၣ်သန့ၤပသးလၢကစၢ်ယွၤနီၤ, ပသန့ၤပသးနီၤ လၢပတၢ်ကူၣ်တၢ်ဆးနီၤ တသ့ဘၣ်နီၤ, ပကစၢ်တၢ်ကူၣ်တၢ်ဆးနီၤ ပတၢ်ကူၣ်ဘၣ်ကူၣ်သ့ဒၣ်ဝဲန့ၣ်တသ့ဘၣ်နီၤ, ပကဘၣ်သန့ၤသးလၢကစၢ်ယွၤနီၤ, ခီဖျိနီၤ ပဝဲဒၣ်နီၤ ပတၢ်အိၣ်မူပူၤန့ၣ် ပမ့ၢ်ပှၤလၢတလၢပှဲၤဘၣ်နီၤ, ပမ့ၢ်ပှၤလၢတလၢပှဲၤဘၣ်နီၤ, ပတၢ်ဆိကမိၣ်မ့ၢ်ဂ့ၤ ပတၢ်ပာ်သူၣ်ပာ်သးသ့ၣ်တဖၣ်မ့ၢ်ဂ့ၤနီၤ တလၢလၢပှဲၤပှဲၤဘၣ်နီၤ, ဘၣ်ဆၣ်ကစၢ်ယွၤနီၤ ကစၢ်ယွၤန့ၣ် မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢ အါထီၣ်မ့ၢ်က့ၤပှၤကညီနီၤ, အုၣ်လၢပှၤကညီတဆိကမိၣ်တဘၣ်ဘၣ်န့ၣ်လီၤနီၤ, ကစၢ်ယွၤန့ၣ်မ့ၢ်တၢ်လၢဒိၣ်ထီကတၢၢ်နီၤ, ဒီး ခီဖျိနီၤ တဲဘၣ်ပှၤလၢပမ့ၢ်နီၤ ပှၤလၢတလၢပှဲၤဘၣ်နီၤ, ဒ်န့ၣ်အဃိနီၤ ပမ့ၢ်သန့ၤပသးနီၤ လၢပတၢ်ကူၣ်တၢ်ဆးနီၤ အခီၣ်ထံးနီၤ, အခီၣ်ထံးန့ၣ် ဖဲပသန့ၤလီၤ ပ ပသန့ၤသးလၢပနီၢ်ကစၢ်ဒၣ်ဝဲန့ၣ် အခီၣ်ထံးန့ၣ် ပကထံၣ်ဘၣ်အဖျါဒ်သိးနီၤ, အလဲၤသးဂ့ၤဂ့ၤဘၣ်ဘၣ်နီၤ, အလဲၤသးမုာ်မုာ်ခုၣ်ခုၣ်နီၤ, ဘၣ်ဆၣ်နီၤ, လၢခံကတၢၢ်န့ၣ် တၢ်သ့ၣ်တဖၣ်န့ၣ် ကကဲထီၣ်တၢ်ဟးဂီၤန့ၣ်လီၤ. ကကဲထီၣ်တၢ်ဟးဂီၤဒ်လဲၣ်နီၤ, ပကထံၣ်ဘၣ်နီၤ ဖဲလံာ်ကတိၤဒိနီၤ, အဆၢဒိၣ် 14 အဆၢဖိ 12 နီၤ, လံာ်ကတိၤဒိနီၤ အဆၢဒိၣ် 14 နီၤ အဆၢဖိ 12 နီၤ, စံးဘၣ်ပှၤဒ်အံၤနီၤ, ကျဲလၢအလိၤဝဲလၢပှၤကညီအမဲာ်ညါန့ၣ်အိၣ်ဝဲ, မ့မ့ၢ်အကတၢၢ်နီၤ မ့ၢ်တၢ်သံအကျဲန့ၣ်လီၤ. ဖးဒီးတဘျီဒီးနီၤ, ကျဲလၢအလိၤဝဲလၢပှၤကညီအမဲာ်ညါန့ၣ်အိၣ်ဝဲ, မ့မ့ၢ်အကတၢၢ်န့ၣ်, မ့မ့ၢ်အကတၢၢ်နီၤ မ့ၢ်တၢ်သံအကျဲန့ၣ်လီၤ. ကစၢ်ယွၤကလုၢ်ကထါန့ၣ် တဲဘၣ်ပှၤန့ၣ်လီၤ. အခီၣ်ထံးတဘျီန့ၣ် ပဆိကမိၣ်နီၤ, ပတၢ်ကူၣ်တၢ်ဆး ပတၢ်ကူၣ်ဘၣ်ကူၣ်သ့နီၤ, ပမၤဖဲပကစၢ်သးနီၤ, ပဆိကမိၣ်ဒ်န့ၣ်ဒ်န့ၣ်နီၤ, ပသ့ဒ်န့ၣ်ဒ်န့ၣ်နီၤ, ဘၣ်ဆၣ်နီၤ, လၢအကတၢၢ်န့ၣ် အမ့ၢ်တၢ်သံနီၤ, အမ့ၢ်တၢ်သံအကျဲန့ၣ်လီၤ. ပတၢ်အိၣ်မူပူၤနီၤ ပမ့ၢ်တပလီၢ်ပသးဘၣ်န့ၣ်နီၤ, ပဟးနီၤ, ဒီးပပိာ်ကျဲန့ၣ် တဘၣ်သံစ့ၢ်ကီးန့ၣ်လီၤ. ဒ်န့ၣ်အဃိနီၤ, ကြၢးလၢပကသန့ၤပသးလၢကစၢ်ယွၤနီၤ, ဖဲနီၤ ပကထံၣ်ဘၣ်ဒီး ဝံယံးရမံယၤနီၤ, ဆၢဒိၣ် 17 အဆၢဖိ 9 နီၤ, ဆၢဒိၣ် 17 အဆၢဖိ 9 နီၤ, စံးဘၣ်ပှၤလၢ ပှၤကညီသးန့ၣ်နီၤ, လီၤန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်, ဒီးအၢဝဲဒိၣ်မးလီၤ. မ့ၢ်မတၤသ့ၣ်ညါအီၤသ့တဂၤလဲၣ်နီၤ. တဲဘၣ်ပှၤလီၤတံၢ်လီၤဆဲးဒိၣ်မးနီၤ, ပှၤကညီအသးန့ၣ်နီၤ, လီၤန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်, ဒီးအၢဝဲဒိၣ်မးလီၤနီၤ. ပထံၣ်ဘၣ်နီၤ ပှၤကညီနီၤ, ပှၤကညီအသးနီၤ, လၢလံာ်စီဆှံပာ်ဖျါထီၣ်ဝဲနီၤ, ပှၤကညီအသးနီၤ လီၤန့ၢ်တၢ်ဒိၣ်န့ၢ်နီၤ အါန့ၢ်နီၤ တၢ်ခဲလၢာ်, ဒီးအၢဝဲ. ဒ်န့ၣ်အဃိနီၤ ပတၢ်အိၣ်မူပူၤ လံာ်စီဆှံတတီၤညါအံၤနီၤ စံးဘၣ်ပှၤလၢပကဘၣ်သန့ၤပသးနီၤ လၢကစၢ်ယွၤ, ဒီးပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤန့ၣ်လီၤ. ဒ်သိးပတဲဘၣ်နၤနီၤ, ပဟ့ၣ်ဂံၢ်ဘါလၢမုၢ်တနံၤညါအံၤနီၤ, ကစၢ်ယွၤနီၤ အတၢ်ကူၣ်တၢ်ဆးနီၤ, တၢ်ကူၣ်ဘၣ်ကူၣ်သ့နီၤ, ဂ့ၤဒိၣ်နီၤ, ဂ့ၤဒိၣ်ထီတမ့ၢ်က့ၤလၢပှၤကညီနီၤ အတၢ်ကူၣ်တၢ်ဆးန့ၣ်လီၤ. ပထံၣ်ဘၣ်နီၤ ယွၤကလုၢ်ကထါနီၤ တဲဘၣ်ပှၤစ့ၢ်ကီးနီၤ, ဝံယၡါယၤနီၤ, ဝံယၡါယၤနီၤ, ဝံယၡါယၤ ဆၢဒိၣ် 55 နီၤ, အဆၢဖိ 8 ဒီး 9 နီၤ, 55 နီၤ အဆၢဖိ 8 ဒီး 9 နီၤ စံးဘၣ်ပှၤလၢ အဂ့ၢ်ဒ်အံၤနီၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်သိးလီၤ. ပထံၣ်ဘၣ်နီၤ ကစၢ်ယွၤ တၢ်ဆိကမိၣ်နီၤ ကျဲနီၤ ကမၤသးဒ်နီၤ မူခိၣ်ဒီးဟီၣ်ခိၣ်နီၤ, ပဝဲဒၣ်န့ၣ် ပတၢ်ဆိကမိၣ်န့ၣ် ဒ်နီၤ လံာ်တံၤမသ့းနီၤ ပထံၣ်ဘၣ် ပမ့ၢ်ယွၤအတၢ်ဘၣ်တ့ အဃိန့ၣ်နီၤ ပတၢ်အိၣ်မူပူၤန့ၣ် အါသုအါဘျီန့ၣ် ပကသးပ့ၤနီၣ်လီၤပနီၢ်ကစၢ်သးနီၤ, ပပာ်ထီၣ်ထီနီၤ ပတၢ်အိၣ်မူပူၤနီၤ, ပလဲၤတၢ်ပူၤလၢ်လၢ်နီၤ ပမၤတၢ်ပူၤလၢ်လၢ်န့ၣ် အါစုအါဘျီန့ၣ် ပသးပ့ၤနီၣ်နီၤ မၢကစၢ်ယွၤလဲၤတၢ်လၢပမဲာ်ညါ, အါစုအါဘျီန့ၣ် ပတကွၢ်ထံကွၢ်ဆးလီၤကစၢ်ယွၤကလုၢ်ကထါတတီၤညါအံၤဘၣ်. အါစုအါဘျီန့ၣ် ပလဲၤတၢ်ပကစၢ်သးနီၤ, ပမၤဖဲပကစၢ်သး ပလူၤဖဲပကစၢ်သးနီၤ, ပထံၣ်ဘၣ်နီၤ အခီၣ်ထံးနီၤ အကတၢၢ်နီၤ ဒ်သိးပစံးဘၣ်နၤနီၤ ပဟ့ၣ်ဂံၢ်ဘါ အမ့ၢ်ကျဲလၢသံန့ၣ်လီၤ. န့ၢ်ဘၣ်တၢ်ဆိၣ်ဂ့ၤဘၣ်နီၤ တကးဒံးဘၣ်နီၤ ထံၣ်ဘၣ်ဒီးတၢ်ကီတၢ်ခဲအါဒိၣ်အါဒိၣ်အါဒိၣ်ဒိၣ်မးနီၤ. လၢခံကတၢၢ်နီၤ, လၢခံကတၢၢ်န့ၣ် ပတၢ်ဘၣ်စးတဲနီၤ, ဘၣ်စးတဲဒီး တၢ်အိၣ်မူပူၤနီၤ, ပတၢ်အိၣ်မူပူၤနီၤ, ပတၢ်အိၣ်မူပူၤကိးနီၢ်ဂၤဒဲးန့ၣ် ပမ့ၢ်စန့ၤနီၤ ပသးနီၤ လၢယွၤနီၤ, လၢပသးဒီဖျၢၣ်ညါန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤနီၤ. ပထံၣ်ဘၣ်နီၤ လံာ်ထါစံးထီၣ်ပတြၢၤနီၤ, အဆၢဒိၣ် 1 အဆၢဖိ 1 တုၤလၢ 3 နီၤ, တဲဘၣ်ပှၤစ့ၢ်ကီးနီၤ, ထါစံးထီၣ်ပတြၢၤနီၤ, အဆၢဒိၣ် 1 နီၤ, အဆၢဖိ 1 တုၤလၢ 3 နီၤ, ယကဖးတစဲးဖိနီၤ, စံးဘၣ်ပှၤနီၤ, ပှၤလၢအတလဲၤဘၣ်ဝဲလၢ ပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုးဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ်, ဘၣ်ဆိၣ်ဂ့ၤဝဲလီၤ. ဒီးမုာ်လၢဝဲလၢယွၤနီၤ, မုာ်လၢဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤသးဒ်သ့ၣ်စူၣ်လီၤအသးလၢထံဖိကျိတနံၤ လၢအသၣ်ထီၣ်လၢအဆၢအကတီၢ်ဒၣ်ဝဲ, ဒီးအလၣ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ပထံၣ်ဘၣ်နီၤ စှၤအကလုၢ်ကထါတတီၤညါအံၤန့ၣ် ဟဲဒုးပလီၢ်ပှၤ ဟဲတဲဘၣ်ပှၤစ့ၢ်ကီးနီၤ ဘၣ်ဃး ပှၤလၢစန့ၤသးလၢကစၢ်ယွၤနီၤ, ကမၤသးနီၤ ဒ်သိးသ့ၣ်ထူၣ်နီၤ လၢသူၣ်လီၤအသးလၢ ထံကနံၤနီၤ, ဒီးအဝဲဒၣ်န့ၣ်အသၣ်ထီၣ်နီၤ ဖဲတၢ်ဆၢကတီၢ်လၢအသၣ်ထီၣ်, ဒီးအသၣ်ထီၣ်န့ၣ် အိၣ်ဝဲအါမးနီၤ, ဒီးအလၣ်သ့ၣ်တဖၣ်န့ၣ် ဖဲဘၣ်ဆၢဂ့ၤဒီးတၢ်ကိၢ်တၢ်ဂီၤန့ၣ် အတနွံဘၣ်နီၤ. ခီပညီပတၢ်အိၣ်မူပူၤန့ၣ် ပထံၣ်ဘၣ်တၢ်ကီတၢ်ခဲကိးနီၢ်ဂၤဒဲး, ပထံၣ်ဘၣ်တၢ်နးတၢ်ဖှီၣ်နီၤ တၢ်ဆူးတၢ်ဆါကိးနီၢ်ဂၤဒဲး, ဘၣ်ဆၣ်နီၤ ပတၢ်အိၣ်မူပူၤန့ၣ် တဂၤတဂၤန့ၣ် တၢ်လီၤဆီန့ၣ်အိၣ်ဝဲ, အိၣ်ဝဲဒ်လဲၣ်နီၤ, အိၣ်ဝဲလၢတၢ်သန့ၤသးလၢကစၢ်ယွၤ, တနီၤတနီၤန့ၣ် သန့ၤသးလၢကစၢ်ယွၤန့ၣ်အါ, တနီၤတနီၤန့ၣ် သန့ၤသးလၢကစၢ်ယွၤန့ၣ်တအါဘၣ်. ဒီး တၢ်ကတိၤအိၣ်ဝဲတခါနီၤ စံးဘၣ်ပှၤနီၤ, ပှၤလၢဃ့ဘါထုကဖၣ်တၢ်ဆူၣ်ဆူၣ်နီၤ တလီၤဘှံးဘၣ်နီၤ, ဘၣ်ဆၣ်ပှၤလၢတဃ့ဘါထုကဖၣ်တၢ်ဘၣ်န့ၣ်နီၤ, အဝဲဒၣ်န့ၣ်လီၤဘှံးဒိၣ်မးနီၤ. လီၤဆိကမိၣ်နီၤ ပတၢ်အိၣ်မူပူၤ ပမ့ၢ်ပှၤစူၢ်က့ၤနာ်က့ၤတၢ်ဒီး ပသ့ၣ်ညါကစၢ်ယွၤကလုၢ်ကထါတတီၤညါအံၤနီၤ လီၤတံၢ်လီၤဆဲး, ဒီးအါစုအါဘျီနီၤ ပတၢ်အိၣ်မူပူၤန့ၣ်လီၤထူလီၤကၢ်ဒီး ပလဲၤ တၢ်တပူၤလၢ်လၢ်န့ၣ် ပတသန့ၤသးဒီးကစၢ်ယွၤဘၣ်နီၤ, ပမၤတၢ်တမံၤလၢ်လၢ်န့ၣ် ပတသန့ၤပသးဒီးကစၢ်ယွၤဘၣ်နီၤ. လံာ်ကတိၤဒိနီၤ ပာ်ဖျါထီၣ်ဝဲစ့ၢ်ကီးနီၤ ပှၤလၢသန့ၤသးလၢကစၢ်ယွၤနီၤ, ကတိၤဒိအဆၢဒိၣ် 2 နီၤ, ကတိၤဒိအဆၢဒိၣ် 2 အဆၢဖိ 6 နီၤ တုၤလၢ 9 နီၤ, စံးဘၣ်ပှၤနီၤ, အဂ့ၢ်ဒ်အံၤ, ယွၤဟ့ၣ်လီၤတၢ်ကူၣ်သ့လီၤ. တၢ်သ့ၣ်ညါ ဒီးတၢ်သူၣ်ဆးသးဆး ထီၣ်ဖျဲးလၢအထးခိၣ်လီၤ. ပာ်ဖှိၣ်ဝဲလၢတၢ်ကူၣ်သ့အမုာ်အနီၢ်လၢ ပှၤတီပှၤလိၤအဂီၢ် မ့ၢ်ဝဲကတီၤတဘ့ၣ်, ကတီၤတဘ့ၣ်လၢပှၤလၢအလဲၤတၢ်လၢလၢပှဲၤပှဲၤအဂီၢ်လီၤ. ပၢဝဲလၢတၢ်စံၣ်ညီၣ်အကျဲဧိၤကပူၤ, ဒီးကွၢ်အပှၤစီဆှံအကျဲလီၤ. တုၤနုၤတစု နနၢ်ကပၢၢ်တၢ်တီတၢ်လိၤ, ဒီးတၢ်စံၣ်ညီၣ်, ဒီးတၢ်သးစၢၢ်ဆၢ ကယဲၢ်ကျဲဧိၤကပူၤလၢအဂ့ၤအဘၣ်လီၤ. ပထံၣ်ဘၣ်အစှၤအလုၢ်အထါတဲဘၣ်ပှၤ, ဒီးအဆၢဖိ 16 နီၤ, ကတိၤဒိနီၤ ဆၢဒိၣ် 16 အဆၢဖိ 20 နီၤ, 16 အဆၢဖိ 20 နီၤ, စံးဘၣ်ပှၤလၢ ပှၤလၢအတိၢ်န့ၢ်တၢ်နီၤ အကလုၢ်အကထါန့ၣ် ကထံၣ်န့ၢ်တၢ်ဆိၣ်ဂ့ၤ ကထံၣ်န့ၢ်တၢ်ဂ့ၤလီၤ. ဒီးပှၤလၢအသန့ၤအသးလၢယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖးဘျီဒိၣ်နီၤ, ပှၤလၢအတိၢ်န့ၢ်တၢ်နီၤ အကလုၢ်အကထါန့ၣ် ကထံၣ်န့ၢ်တၢ်ဂ့ၤလီၤ. ဒီးပှၤလၢအသန့ၤအသးလၢယွၤန့ၣ်နီၤ ဘၣ်ဆိၣ်ဂ့ၤဝဲလီၤ. ဘၣ်ဆိၣ်ဂ့ၤနီၤ ပှၤလၢအသန့ၤအသးလၢကစၢ်ယွၤနီၤ. ပတၢ်အိၣ်မူပူၤနီၤ မ်ပကသ့ၣ်နီၣ်ထီၣ်နီၤ ကစၢ်ယွၤနီၤ လၢပတၢ်အိၣ်မူပူၤနီၤ ကိးဆၢကတီၢ်ဒဲးနီၤ. ပတၢ်အိၣ်မူပူၤန့ၣ် ပမ့ၢ်ကွၢ်န့ၣ် တၢ်လၢရ့ဒိၣ်ကးဒိၣ်န့ၣ် အိၣ်ဝဲအါဒိၣ်မး လၢပတၢ်အိၣ်မူပူၤနီၤ. ပတၢ်သ့ၣ်တဖၣ်န့ၣ် မ်ပကသ့ၣ်နီၣ်ထီၣ်နီၤ ကစၢ်ယွၤနီၤ ဆိကတၢၢ်နီၤ, ပာ်ကစၢ်ယွၤလၢနီၣ်ဂံၢ်တၢနီၤ လၢပတၢ်အိၣ်မူပူၤနီၤ, သန့ၤသးလၢအီၤနီၤ စပှၢ်ပှၢ်နီၤ. ပတၢ်အိၣ်မူပူၤနီၤ ပမ့ၢ်မၤတၢ်တမံၤလၢ်လၢ်န့ၣ်နီၤ ဒ်သိးပတဲန့ၣ်နီၤ တၢ်ဂ့ၢ်နီၤ လၢအရ့ဒိၣ်နီၤ လၢပတၢ်အိၣ်မူပူၤန့ၣ် ဂ့ၤလၢပကသန့ၤ, ဂ့ၤလၢပကသ့ၣ်နီၣ်ထီၣ်နီၤ ကစၢ်ယွၤနီၤ, ဒ်သိးနီၤ လဲၣ် ဃ့ဘါထုကဖၣ်နီၤ, ဃ့ဘါထုကဖၣ်နီၤ, ဒ်သိးနီၤ ဃ့ကညးနီၤ ကစၢ်ယွၤနီၤ ကဆှၢခီဖျိပတၢ်အိၣ်မူပူၤနီၤ, ဒီးမၤပိာ်ထွဲနီၤ ကစၢ်ယွၤနီၤ အတၢ်သိၣ်တၢ်သီ အကလုၢ်ကထါနီၤ တဖၣ်တက့ၢ်နီၤ. ထါစံးထီၣ်ပတြၢၤနီၤ အဆၢဒိၣ် ထါစံးထီၣ်ပတြၢၤအယုၢ် 25 နီၤ ဆၢဖိ 4 နီၤ, ထါစံးထီၣ်ပတြၢၤ အယုၢ် 25 အဆၢဖိ 4 နီၤ, စံးဘၣ်ပှၤနီၤ, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတဖၣ်န့ၣ်တက့ၢ်. သိၣ်လိယၤလၢနကျဲဧိၤကပူၤဧိၤတက့ၢ်နီၤ. ယွၤဧၢနီၤ, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတဖၣ် န့ၣ်တက့ၢ်နီၤ, သိၣ်လိယၤလၢနကျဲဧိၤပူၤဧိၤတက့ၢ်နီၤ. အဃိနီၤ ကစၢ်ယွၤနီၤ ကမၤလိပကျဲနီၤ လၢပတၢ်အိၣ်မူပူၤနီၤ, ဖဲကတိၤဒိ ဆၢဒိၣ် 11 နီၤ ဆၢဖိ 5 နီၤ, ကတိၤဒိ ဆၢဒိၣ် 11 ဆၢဖိ 5 နီၤ. ကတိၤဒိ ဆၢဒိၣ် 11 ဆၢဖိ 5 နီၤ, စံးဘၣ်ပှၤလၢနီၤ, ပှၤလၢအပျဲၢ်, ပှၤလၢအပှဲၤအတၢ်တီတၢ်လိၤန့ၣ် မၤလိအကျဲလီၤ. မ့မ့ၢ်ပှၤတတီတလိၤန့ၣ် လီၤဃံၤဝဲ, လီၤဃံၤဝဲလၢအတၢ်နီၤ တတီတလိၤဒၣ်ဝဲအဃိလီၤ. ပှၤလၢနီၤ အပျဲၢ်နီၤ အတၢ်တီတၢ်လိၤန့ၣ်နီၤ မၤလိအကျဲလီၤ. မ့မ့ၢ်ပှၤလၢတတီတလိၤန့ၣ်နီၤ လီၤဃံၤဝဲလၢအတၢ်တတီတလိၤဒၣ်ဝဲအဃိလီၤ. ဒီးပသ့ၣ်ညါနီၤ ပသ့ၣ်ညါဒီးပထံၣ်ဘၣ် ကစၢ်ယွၤကလုၢ်ကထါနီၤ တတီၤညါအံၤနီၤ လၢဟ့ၣ်ဂံၢ်ဘါပှၤနီၤ တထံၣ်န့ၣ်နီၤ မ်ပကသန့ၤပသးနီၤ လၢကစၢ်ယွၤနီၤ လၢပသးဒီဖျၢၣ်ညါနီၤ ဒီးနီၤ သုတသန့ၤနီၤ နသးလၢနတၢ်ကူၣ်တၢ်ဆးဒၣ်နဲတဂ့ၤနီၤ. ခံထံၣ်န့ၣ်န့ၣ် သ့ၣ်ညါယွၤနီၤ လၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်န့ၣ် ကမၤလိနကျဲလီၤ. ကစၢ်ယွၤကလုၢ်ကထါနီၤ မ့ၢ်တၢ်လၢအလၢအပှဲၤနီၤ မ့ၢ်တၢ်မူလၢပတၢ်အိၣ်မူပူၤနီၤ မ်ပကက့ၤကွၢ်ထံကွၢ်ဆးလီၤက့ၤပတၢ်အိၣ်မူပူၤနီၤ လၢကစၢ်ယွၤကလုၢ်ကထါနီၤ လၢဟဲတုၤဘၣ်လၢပတၢ်အိၣ်မူပူၤ လၢမုၢ်တနံၤညါအံၤနီၤ ဒ်နီၤ လံာ်ဝံယံးရမံယၤနီၤ စီၤဆၣ်ထီၣ်ပခံနီၤ ဆၢဒိၣ် 14 ဆၢဒိၣ် 17 အဆၢဖိ 7 န့ၣ်လီၤ. ပှၤလၢအသန့ၤအသးနီၤ လၢကစၢ်ယွၤန့ၣ်နီၤ ကဒိးန့ၢ်ဘၣ်တၢ်ဆိၣ်ဂ့ၤနီၤ. တၢ်ဆိၣ်ဂ့ၤန့ၣ်ဟဲလူလီၤဘၣ်ပှၤနီၤ လၢပှဲၤပှဲၤန့ၣ်လီၤ. ဒီးပှၤလၢတသန့ၤသးနီၤ လၢကစၢ်ယွၤဘၣ်န့ၣ်နီၤ အဝဲဒၣ်တၢ်အိၣ်မူပူၤန့ၣ် ကဘၣ်တၢ်ဆိၣ်အၢအီၤန့ၣ်လီၤ. ပထံၣ်ဘၣ်နီၤ အဒိလံနီၤ ကစၢ်ယွၤကလုၢ်ကထါနီၤ တဲဘၣ်ပှၤလံနီၤ တတီဒီးတတီ တဆီဒီးတဆီနီၤ မ်ကစၢ်ယွၤနီၤ ကဆိၣ်ဂ့ၤဘၣ်က့ၤနီၤ ကလုၢ်ကထါလၢမုၢ်တနံၤအံၤ ဒီးပှၤလၢ ထံၣ်ဘၣ်ဒီးဒိကနၣ်ဘၣ်နီၤ ကိးနီၢ်ဂၤဒဲးနီၤ မ်ကစၢ်ယွၤဆိၣ်ဂ့ၤနီၤ ဒီးတၢ်ဘျုးနီၤ.